မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမးစီၤသီ 30, ဒီးပကမၤလိသကိးဝံစဖါနယၤအဆၢဒိၣ် 2 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ် ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါ နတၢ်အံးထွဲကွၢ်ထွဲ နတၢ်ကဟုကယာ်လၢပှဲၤမးလၢပဂီၢ်လီၤ. နအံးထွဲကွၢ်ထွဲပဝဲဒူဖိသဝီဖိ တၢ်အိၣ်ဖှိၣ်ဖိ ထံဖိကီၢ်ဖိ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်, ဒီးပဝဲပဒီပုၢ်ဝဲၢ်သ့ၣ်တဖၣ်လၢအထွးထီၣ်လၢကျဲ အါဒံအါဂၤ ဘၣ်ဆၣ်နအံးထွဲကွၢ်ထွဲအီၤ, စးဒံစးဂၤဒ်ဒီး ဘၣ်ဒိဘၣ်ထံးဘၣ်သံဘၣ်ပှၢ်လီၤ. ဒီးကစၢ်ဒ်အသးအိၣ်ဝဲဒၣ်ပှၤလၢဘၣ်ဖှီၣ်ဘၣ်ယာ်သ့ၣ်တဖၣ်အသိး, ကစၢ်ဝံသးစူၤဆိၣ်ဂ့ၤသးကညီၤ ဟံၣ်ဖိဃီဖိသ့ၣ်တဖၣ်လၢအိၣ်တ့ၢ်သ့ၣ်တဖၣ် ဒီးအကတီၢ်ဒီးနၣ်ရံၣ် ကစၢ်ကလုၢ်ကထါလၢပကမၤလိစ့ၢ်ကီးန့ၣ် ကစၢ်ကဟ့ၣ်ပှၤတၢ်ဂံၢ်တၢ်ဘါ, ပဃ့သးနၤ ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံစဖါနယၤအဆၢဒိၣ် 10 အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်ပီၢ်ယၢ်တချုးယွၤသးထီၣ်, ဟီၣ်ခိၣ်ကဘၣ်တၢ်စံၣ်ညီၣ်အံၤန့ၣ်လီၤ. ကစၢ်ယွၤအိၣ်ဒီးအတၢ်သးထီၣ်အဃိသတးန့ၣ်ဒီး ပကဘၣ်ပီၢ်ယၢ်လီၤက့ၤပသး မ့တမ့ၢ်အဃိသတးန့ၣ်ဒီး ဟီၣ်ခိၣ်အံၤန့ၣ် ကဘၣ်တၢ်စံၣ်ညီၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် အဆၢဒိၣ် 10 အဆၢဖိ 3 န့ၣ်စံးဝဲဒၣ်, ဃုယွၤတက့ၢ်. ကယဲၢ်ပှၤလၢအသးစူၤလၢထံဧိၤကီၢ်ဧိၤအပူၤ လၢအမၤတၢ်စံၣ်ညီၣ်ခဲလၢာ်သ့ၣ်ဧၢ, ဃုတၢ်တီတၢ်လိၤ, ဃုတၢ်သူၣ်စူၤသးစူၤတက့ၢ်. ဘၣ်တဘၣ်သုကအိၣ်တဒၢလၢယွၤအတၢ်သးထီၣ်အမုၢ်တနံၤအပူၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပူၤန့ၣ် ပဘၣ်ဃုကစၢ်ယွၤ, ဒီးပဘၣ်ဃုက့ၤတၢ်တီတၢ်လိၤ တၢ်စီတၢ်ဆှံအကျဲအံၤန့ၣ်လီၤ. တၢ်ကတိၤလၢညါန့ၣ် တၢ်လၢဟီၣ်ခိၣ်တဘ့ၣ်အံၤန့ၣ် ပှဲၤမးဒီး ခီပညီန့ၣ်န့ၣ် တၢ်အၢတၢ်သီတၢ်ခံးတၢ်နၤ တၢ်တတီတလိၤသ့ၣ်တဖၣ်အါမးလီၤ. ထဲပနၢ်ဟူတၢ်ဒၣ်လဲာ်န့ၣ်န့ၣ် အဝဲအံၤန့ၣ် အါကဲၣ်ဆိးလံ. အဃိသတးန့ၣ်ဒီး ပှၤခဲလၢာ်လိၣ်ဘၣ်ဝဲဒၣ်လၢကပီၢ်ယၢ်လီၤက့ၤအသး, ကဆီၣ်လီၤက့ၤအသးလၢကစၢ်ယွၤအမဲာ်ညါလီၤ. ကစၢ်ယွၤဆိၣ်ဂ့ၤပှၤအိၣ်ဒီးမုၢ်နံၤမုၢ်သီ တၢ်ဆၢကတီၢ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ လၢကစၢၢ်ကလိ လၢထံကျိထံကွာ် လၢပီၣ်လဲၣ်ပီၣ်တြီၤ ပြီမုၢ်လါဟ့ ထံကျိထံကွာ် တၢ်ခဲလၢာ်အပူၤန့ၣ် ကစၢ်ယွၤအိၣ်ဒီးအတၢ်ဆိၣ်ဂ့ၤဆိၣ်ဝါ လၢပထံပကီၢ်တဘ့ၣ်အံၤအဂီၢ်လီၤ. ဘၣ်ဆၣ်က့န့ၣ်ဒီး ပတအိၣ်ဒီးတၢ်အဲၣ်ထူအဲၣ်ယွၤ တၢ်ပာ်ဒိၣ်ကစၢ်ယွၤဘၣ်. အဃိသတးဒီး ဝံတဂၤစံးဝဲဒၣ်လၢ ပကဘၣ်ဃုက့ၤကစၢ်ယွၤ, ပကဘၣ်ဟဲက့ၤဆူကစၢ်ယွၤအအိၣ်န့ၣ်လီၤ. အဃိသတးဒီး တမ့ၢ်ထဲလၢပဝဲတဂၤဘၣ်တဂၤဘၣ်, မ့ၢ်တခီန့ၣ်ဒီး ပဝဲထံဖိကီၢ်ဖိ ကိးဒံကိးနီၢ်ဂၤဒဲး, ပဝဲပထံပကီၢ်တဘ့ၣ်အံၤန့ၣ် အိၣ်ဒီးအတၢ်ဂံၢ်စၢ်ဘါစၢ် အတၢ်သူတၢ်ကမၣ် လၢအဟီထီၣ်ကွံာ် missionary သ့ၣ်တဖၣ်, လၢအသ့ကွံာ် mission အကၠိသ့ၣ်တဖၣ် လုၢ်ဒိၣ်ပှ့ၤဒိၣ်လီၤ. တၢ်သးခုကစီၣ်အလီၢ်ခၢၣ်သးသ့ၣ်တဖၣ် အဝဲန့ၣ်ဘၣ်တၢ်မၤဟးဂီၤအီၤ, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်မူအထံးသ့ၣ်တဖၣ်လီၤ. အဃိသတးန့ၣ်ဒီး ထံဖိကီၢ်ဖိပဒိၣ်ပပှၢ်စီၤလိၤစီၤပၤခဲလၢာ်အံၤန့ၣ် လိၣ်ဘၣ်ဝဲဒၣ်ကပီၢ်ယၢ်လီၤက့ၤအသး, ဒ်သိးဒီးကဃုက့ၤကစၢ်ယွၤ, ဒီးကဘၣ်ဆိၣ်ဂ့ၤဒီးကပူၤဖျဲးဒီးယွၤအတၢ်စံၣ်ညီၣ်အံၤန့ၣ်လီၤ. တၢ်မၤလိတၢတမံၤန့ၣ်မ့ၢ်ဖဲအဆၢဖိ 1 ပလၢ 3 လီၤ. ပီၢ်ယၢ်သကူးအိၣ်သကူး, ပီၢ်ယၢ်သကူးအိၣ်သကူး, တချုးဒိးတၢ်စံၣ်ညီၣ်ဘူး. အခီလံာ်စီဆှံတဲဒၣ်လၢ သကူးလီၤသုသး, ဒီးအိၣ်သကူးလီၤသုသးတက့ၢ်. ပှၤတကလုာ်လၢအတဘၣ်ဘၣ်တၢ်အသးဘၣ်သ့ၣ်ဧၢ, အဝဲန့ၣ်လၢကလီအကျိာ်တဲ gather yourself together လီၤ. ပယီၤကျိာ်န့ၣ်တဲဒၣ်လၢ အရှက်မရှိသောအမျိုးသားတို့၊ ကိုယ်ကိုစစ်ကြောကြလော့. အဝဲန့ၣ် သရၣ်ယူဒၤသၣ် အဝဲမၤန့ၢ်ပှၤ ဒီးအဝဲဒီးဂ့ၤအီၤလီၤ. အရှက်မရှိသော, အခီပညီန့ၣ်န့ၣ် ပအိၣ်မူလၢတၢ်ဘၣ်ပသး, ပချုးထဲပတၢ်ဘၣ်ပသး, တမ့ၢ်အီၤလၢပဂံၢ်ပဘါအိၣ်အီၤ, ပပာ်ဖှိၣ်ပာ်တံၢ်တၢ်, ပဆိကမိၣ်သး ပကမူလီၤထူလီၤယိာ်, အဃိသတးန့ၣ် သရၣ်ယူဒၤသၣ်တဲဒၣ်လၢ အရှက်မရှိသောအမျိုးသားတို့၊ ကိုယ်ကိုစစ်ကြောကြလော့. ပထံပကီၢ်တဘ့ၣ်အံၤန့ၣ် လၢညါခီပှၤတဲဒၣ် Asia န့ၣ်န့ၣ် အခီပညီလဲၤထီၣ်လဲၤထီလီၤ. ကီၢ်ယူၢ်တရၣ်ဒၣ်လဲာ် ကဘီကဘီယူၤအပျီန့ၣ် ဘၣ်ဟဲကွၢ်ဝဲဒၣ် ကီၢ်ပယီၤအကဘီယူၤအပျီ, ဒီးပှၤလၢကလၤသူဖိဒၣ်လဲာ် ဟဲဖံးဘၣ်မၤဘၣ်တၢ်လၢ ကီၢ်ပယီၤအညါပူၤ ဟဲချုးကျိၣ်ချုးစ့, ဒီးပှၤကညီသ့ၣ်တဖၣ်လဲၤအိၣ်ဒီးအကုၢ်ပှၤလၢကလၤသူယဲန့ၣ်အိၣ်, အခ့အပှၤယဲအိၣ်, ဒီးတၢ်မၤလိမၤဒိး ကဲန့ၣ်စ့ၢ်ကီးန့ၣ် ပှၤထံဂၤကီၢ်ဂၤဘၣ်ဟဲမၤလိတၢ် ခဲအံၤန့ၣ်ဖီၣ်လီၤယာ်လီၤ, အခဲအံၤန့ၣ် တမ့ၢ်ထဲလၢဖီၣ်ယာ်လီၤ ကဲလီၤလၢ ရာဇဝတ်သားတိုင်းပြည်, အခီပညီ ပမ့ၢ်ပှၤထံဖိကီၢ်ဖိသ့ၣ်တဖၣ်လၢအမၤအၢမၤသီတၢ် အဃိသတးန့ၣ်န့ၣ် သရၣ်ယူဒၤသၣ်တဲဒၣ်လၢ အရှက်မရှိသော အမျိုးသားတို့၊ ကိုယ်ကို စစ်ကြောကြလော့။ Gather yourself together. ဖုမ့ၢ်စံးတဲဒၣ်လၢ ပီၢ်ယၢ် အိၣ်သကုၤလီၤ သကုၤလီၤသုသး ဒီးအိၣ်သကုၤလီၤ ဘၣ်မနုၤဘၣ်ကတူၢ်ဝဲဒၣ်တၢ်ကတိၤဝဲန့ၣ် ခံဘျီလဲၣ်. သကုၤလီၤသုသးန့ၣ်ဝံၤန့ၣ် ဒီးအိၣ်သကုၤလီၤ ပှၤတနီၤနီၤန့ၣ် သကုၤလီၤအသးစ့ၢ်ကီးန့ၣ် မီကိၣ်ဖိဒီး မီကိၣ်ဖိဒီးအခိၣ်ထီၣ်လီၤ, မီကိၣ်ဖိဒီး ယူာ်ထီၣ်အခိၣ်လီၤ. ပှၤတနီၤသကုၤလီၤအသးစ့ၢ် တမ့ၢ်လၢတၢ်သကုၤလီၤအသးနီၢ်နီၢ် အဃိသတးန့ၣ် သရၣ်မ့ၢ်စံးတဲ သကုၤလီၤသုသး ဒီးအိၣ်သကုၤလီၤသုသးတက့ၢ်. အခီပညီန့ၣ် ပကဘၣ်ဆီၣ်လီၤပသး ပီၢ်ယၢ်လီၤက့ၤပသး နီၢ်နီၢ်အံၤန့ၣ်လီၤ. ပကဘၣ်ဃုယွၤ ပကဘၣ်ဃုတၢ်တီတၢ်လိၤ ပကဘၣ်ဃုတၢ်သူၣ်စူၤသးစူၤလီၤ. ပဃုယွၤန့ၣ်န့ၣ် ပဃုယွၤထဲလၢတၢ်တီတၢ်လိၤတၢ်စံၣ်ညီၣ်လၢတၢ်သးစူၤအပူၤန့ၣ် ပကဘၣ်ဃုယွၤလီၤ. အဃိသတးန့ၣ်န့ၣ်ဒီး အဝဲဒၣ်တဲဒၣ်လၢ တၢ်သိၣ်တချုးထီၣ်ဖျဲးဒံးဘၣ် မုၢ်နံၤဒ်ကွံာ်ဒံးဖ့အသိး, ဒ်ဖ့အသိးနီၤ အဝဲန့ၣ်ဘၣ်လိာ်သးဒီး အခီပညီန့ၣ်န့ၣ် စံးထီၣ်ပတြၢၤအယူၢ်တၢလီၤ. စံးထီၣ်ပတြၢၤအယူၢ်တၢန့ၣ်န့ၣ် ကမၤအသးဒ်ဖ့လၢ ပှၤတတီတလိၤဘၣ်န့ၣ် ကမၤအသးဒ်ဖ့လၢကလံၤအူဒ်ကွံာ်အီၤအသိးန့ၣ်လီၤ. အခီပညီန့ၣ်န့ၣ် တၢ်စံၣ်ညီၣ်မ့ၢ်ဟဲတုၤန့ၣ် နမၤနသးဒ်ဖ့လီၤ. နတအိၣ်နသီၣ်တၢ်နီတမံၤလၢၤ ပှၤချံနလီၢ်နကျဲတဘၣ်လၢၤဘၣ်. အဃိသတးန့ၣ် အဝဲဒၣ်တဲဒၣ်လၢ တၢ်သိၣ်တချုးထီၣ်ဖျဲးဒံးဘၣ် ဒီးမုၢ်နံၤဒ်ကွံာ်ဒံးဖ့အသိး, ယွၤအသးကဲထီၣ်တချုးဘၣ်သုဘၣ်, ယွၤအသးထီၣ် တဘၣ်သုဒံးဘၣ်ဒီးဃုယွၤတက့ၢ်. အဃိသတး မုၢ်နံၤမုၢ်သီတၢ်ဆၢကတီၢ်တၢ်ဂံၢ်တၢ်ဘါယဲတချုးဒ်ကွံာ်ဒ်ဖျိးအဃိသတးန့ၣ်ဒီး အဝဲပဘၣ်ဃုက့ၤကစၢ်ယွၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်လၢကစၢ်ယွၤန့ၣ်အိၣ်ဒီးအတၢ်စံၣ်ညီၣ်ဒီးအတၢ်သးထီၣ်, ဖဲအံၤန့ၣ် အဝဲတဲဒၣ်လၢ ယွၤအတၢ်သးထီၣ်အမုၢ်တနံၤ, ယွၤအတၢ်စံၣ်ညီၣ်အမုၢ်တနံၤ, ယွၤအတၢ်သးထီၣ်အမုၢ်တနံၤတချုးဘၣ်ဒီး ယွၤအတၢ်သးထီၣ်န့ၣ်န့ၣ် အခီပညီန့ၣ်န့ၣ် ကစၢ်ယွၤ အခီပညီတဘၣ်ပသး, ယွၤအတၢ်စံၣ်ညီၣ်ဒ်ဒီးအဝဲမုၢ်နံၤခံကတၢၢ်လီၤ. အဃိသတးန့ၣ် ဖဲယွၤသးထီၣ်ဒံးပှၤအခါန့ၣ်ဒီး ပီၢ်ယၢ်လီၤက့ၤပသး, တုၤယွၤစံၣ်ညီၣ်နၤတဘျီဃီန့ၣ်ဒီး အဝဲန့ၣ်န့ၣ် နဃၣ်ကဒါက့ၤနသးတသ့လၢၤဘၣ်. မးသဲအဆၢဒိၣ် 25 န့ၣ်န့ၣ် ပှၤတဂၤန့ၣ် တသူဝဲဒၣ်အတၤလၢ်, တၤလၢ်ဖိလၢအိၣ်ဒီးတတၤလၢ်န့ၣ် တသူဝဲဒၣ်, အဃိသတးန့ၣ် လၢတၢ်စံၣ်ညီၣ်အပူၤ ကုၢ်လၢအအၢ ဒီးအကၢၢ်ဒီး အဝဲန့ၣ်တၢ်စံၣ်ညီၣ်လီၤ. လဲၤနုာ်ဆူတၢ်မဲအ့ၣ်စကံး တၢ်စံၣ်ညီၣ်အပူၤန့ၣ်တက့ၢ်. အဃိသတးန့ၣ်ဒီး ဖဲယွၤအတၢ်သးထီၣ် ဒီးယွၤအတၢ်စံၣ်ညီၣ်တချုးတုၤဒံးဘၣ်န့ၣ်န့ၣ် ပကဘၣ်အိၣ်သကူးလီၤပသး, ပကဘၣ်သကူးလီၤပသးဒီး ပကဘၣ်အိၣ်သကူးလီၤပသးဒီး ပကဘၣ်ဃုကစၢ်ယွၤအံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် အခီပညီန့ၣ် ကလုာ်အဂီၢ်တၢ်စံၣ်ညီၣ် ကဲထီၣ်အိၣ်သယုၢ်အလီၢ်လီၤ. အခီပညီန့ၣ်န့ၣ် ပှၤကလုာ်တဖၣ် ဘီမုၢ်တဖၣ် အဝဲကဘၣ်တၢ်စံၣ်ညီၣ်ဒီး ကကဲထီၣ်က့ၤတၢ်အိၣ်သယုၢ်အလီၢ်အံၤန့ၣ်လီၤ. အဝဲအဆၢဖိ 4 ဒီးပတုၤလၢအဆၢဖိအကတၢၢ်အံၤန့ၣ်လီၤ. အဝဲအဆၢဖိ 4 အံၤန့ၣ် စံးဝဲဒၣ်လၢ ယဲထီၣ်ဝဲဒၣ်ပှၤကလုာ်တဖၣ်အဂ့ၤဒ်အံၤ, ပှၤလၢအလဲၤသဒၣ်ဂၤစၢ်ဒီးအၤၡကလိာ်, ဒီးကဲထီၣ်တၢ်အိၣ်သယုၢ်ဒီးတၢ်ကဟီတၢၣ်ကွံာ် အၤၡဒိးလၢမုၢ်ထူၣ်ဒီးတၢ်ကထဲးထီၣ်ကွံာ် ဂ့ၤဘြိၣ်လီၤ. အခီပညီန့ၣ်န့ၣ် အဝဲဆၢန့ၣ်မ့ၢ်ဝဲဒၣ်ပှၤဖလံးစတံဖိယဲန့ၣ်န့ၣ် အဝ့ၢ်လွံၢ်ဖျၢၣ်လီၤ. တၢ်ကလဲၤသဒၣ်အီၤ, ကကဲထီၣ်တၢ်အိၣ်သယုၢ်အလီၢ်, တၢ်ကဘၣ်တၢ်ဟီထီၣ်ကွံာ်အီၤ, ဒီးကဘၣ်တၢ်ထဲးထီၣ်ကွံာ်အီၤလီၤ. အဃိသတး တၢ်လဲၤသဒၣ် တၢ်အိၣ်သယုၢ် တၢ်ဟီထီၣ်ကွံာ် တၢ်ထဲးထီၣ်ကွံာ် ကဘၣ်ဝဲသ့ၣ်တဖၣ်လီၤ. အၢဝဲသီဝဲဘါထီၣ်တၢ်ဂီၤ, ဒီးဒုၣ်ဒွဲၣ်တၢ်ဒီးမၤအၢမၤနးပှၤအံၣ်စရ့လးဖိသ့ၣ်တဖၣ်အဃိအံၤန့ၣ်လီၤ. ဒီးအဆၢဖိ 5 န့ၣ်န့ၣ် အဝဲမ့ၢ်ဝဲဒၣ် ပှၤကရံၣ်သးဖိတကလုာ် ပှၤအိၣ်ဝဲဆိးဝဲလၢပီၣ်လဲၣ်အနံၤန့ၣ် ဘၣ်အဖှီၣ်လီၤ. ပှၤဖလံၡသးဖိအကီၢ်ကနၤဧၢ, ယွၤအကလုၢ်ထီဒါသုလီၤ. ယကမၤဟးဂီၤနၤတုၤပှၤအိၣ်ဝဲဆိးဝဲလၢနပူၤ တအိၣ်ဘၣ်နီတဂၤဘၣ်လီၤ. အခီပညီန့ၣ် ပှၤကရံၣ်သးဖိ အဝဲန့ၣ်မ့ၢ်ပှၤဖလံၡသးဖိအဒူၣ်အဆံးဖိတဒူၣ်အီၤလီၤ. အိၣ်လၢပီၣ်လဲၣ် ကီၢ်ကရ့တ့ၢ် ဘၣ်တၢ်ဖှီၣ်လီၤ. ဒီးယွၤကထီဒါ ယွၤကမၤဟးဂီၤ အဆိကမိၣ်ပီၣ်လဲၣ်နံၤ ကကဲထီၣ်တၢ်အီၣ်ဆၣ်အလီၢ်, ကတၢ်အိၣ်သယုၢ်ဒီးမတၤမးတအိၣ်လၢ ကကဲထီၣ်က့ၤ ဆၣ်ဖိကီၢ်ဖိအမံၤဆၢအတၢ်အီၣ်ဆၣ်အလီၢ်, ဒီးကမၤလၢပှၤကွၢ်သိအဂီၢ် ဒီးတၢ်ကရၢလၢသိဒီးမဲာ်တဲးလဲးတဖၣ်အဂီၢ်န့ၣ်လီၤ. အဆၢဖိ 7 န့ၣ်န့ၣ် ဒီးတၢ်အဃၢၤကအိၣ်လၢယူဒၤအပှၤဟံၣ်ဖိအိၣ်လီၤတဲာ်အဂီၢ်, အဝဲန့ၣ်ယူဒၤအပှၤဟံၣ်ဖိ အိၣ်လီၤတဲာ် အဝဲ remnant လီၤ. ပှၤယူဒၤဖိလၢအသးတီဒီးကစၢ်ယွၤ, သန့ၤသးလၢကစၢ်ယွၤ, ဃုယွၤ, ပာ်ဒိၣ်ယွၤ, ပျံၤယွၤ, ဒီးပှၤလၢအိၣ်လီၤတဲာ်ဝဲန့ၣ် အဝဲန့ၣ် remnant, remnant စ့ၢ် ပှၤအိၣ်လီၤတဲာ် စှၤဒံစှၤဂၤ, ကဒုးအီၣ်ဆၣ်ဖဲန့ၣ်ဒီးကမံလီၤလၢမုၢ်ဟါ လၢအၡ့ကလိာ်အဟံၣ်ပူၤလီၤ. အဂ့ၢ်ဒ်အံၤ, ယွၤအကစၢ်ကအိၣ်သကိးအီၤ, ဒီးဒုးဟဲက့ၤအီၤလၢအလဲၤကဲကုၢ်လီၤ. အခီပညီန့ၣ် ပှၤယူဒၤဖိလၢအသးတီဒီးကစၢ်ယွၤ တၢ်ဆိၣ်မၢကဲကုၢ်ဝံၤအလီၢ်ခံန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ကစၢ်ယွၤကအိၣ်သကိးအီၤဒီး ကစၢ်ယွၤကဟုကယာ်က့ၤ အဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးအဆၢဖိ 8 န့ၣ်န့ၣ် ပှၤမိၤအးဖိ, ဒီးပှၤဂၤမိၢ်ဖိယဲန့ၣ်န့ၣ်, ယနၢ်ဟူမိၤအးအတၢ်ဒုၣ်ဒွဲၣ်ဒီးပှၤဂီၢ်မုၢ်ဖိအတၢ်စံးအၢတၢ်, လၢအဒုၣ်ဒွဲၣ်ယပှၤဂီၢ်မုၢ်, ဒီးပာ်ဒိၣ်အသးထီဒါအကီၢ်အဃၢၤလီၤ. အခီပညီန့ၣ်န့ၣ် အဲၣ်ဒိးဟဲနုာ်ဒုးပှၤအံၣ်စရ့လးဖိယဲန့ၣ်, ပှၤယူဒၤဖိယဲန့ၣ်အကီၢ်, ဒုၣ်ဒွဲၣ်တၢ်စံးအၢစံးသီတၢ်, ပဘါထီၣ်ကစၢ်ယွၤတဘျီတခီၣ်ဒီး ပှၤဒုၣ်ဒွဲၣ်ပှၤ လၢသုဘါထီၣ်ဒၣ်ထံဂၤကီၢ်ဂၤအယွၤလီၤ. အခီပှၤဝါဖံးဖိယဲအယွၤ, အဃိပဘါထီၣ်ဒၣ်ပှၤအယွၤခဲလၢာ်ခဲဆ့လီၤ. နဘါထီၣ်လၢတၢ်ဂီၤတၢ်ဖီၣ်ဒီး တၢ်ဟဲလၢကလၤသူယဲ ဒီး Hindu ယဲ အဃိသတးန့ၣ်ဒီး ပဘါထီၣ်ဒၣ်ပှၤအယွၤခဲလၢာ်ခဲဆ့လီၤ. ပဘါထီၣ်ပှၤအယွၤဒီး ပစံးလၢပဘါထီၣ်ဒၣ်ပယွၤလီၤ. အဂ့ၢ်ဒ်အံၤ, မိၢ်ပၢ်ဖံဖု ယဲန့ၣ်န့ၣ် တဲဒၣ်လၢ ယွၤလီၤ. ကိးကစၢ်ယွၤန့ၣ်ယွၤလီၤ. အခဲအံၤ ပသူဒၣ်ယွၤလီၤ. အဃိသတးန့ၣ် ပတဘါပှၤဝါဖံးဖိအယွၤဘၣ်, ပဘါဒၣ်မိၢ်ပၢ်ဖံဖုအယွၤ, ပယွၤဒၣ်ပဝဲအံၤန့ၣ်လီၤ. အဆၢဖိ 12 န့ၣ် စံးဝဲဒၣ်လၢ အဆၢဖိ 11 န့ၣ်, အဆၢဖိ 10 န့ၣ် စံးဝဲဒၣ်လၢ အဆၢဖိ 9 န့ၣ်န့ၣ်, မၤသးဒ်န့ၣ်ဒီး တၢ်သုးမုၢ်ဂီၢ်မုၢ်ယွၤ အံၣ်စရ့လးအကစၢ်စံး, ယမူယဲၢ်, မိၤအးကကဲထီၣ်ဒ်စဒိၣ်အသိးန့ၣ်လီၤ. အခီပညီ စဒိၣ်ကမိရၤဘၣ်တၢ်စံၣ်ညီၣ်အသိးန့ၣ်ဒီး မိၤအးန့ၣ်န့ၣ်, ဒီးပှၤဂၤမိၢ်ဖိဒ်ကမိရၤအသိးန့ၣ်လီၤ. တၢ်အလီၢ်အိၣ်တၢ်ဆူၣ်တၢ်မဲဒီးအံသၣ်အပူၤတဖၣ်, ဒီးတၢ်အိၣ်သယုၢ်အလီၢ်လီၤထူလီၤယိာ်လီၤ. ပှၤဂီၢ်မုၢ်လၢအိၣ်လီၤတဲာ်တဖၣ်န့ၣ် ကဂုာ်ဆူၣ်ပျိဆူၣ်, ဒီးပှၤ ကဂုာ်ဆူၣ်ပျိဆူၣ်အီၤဒီးပှၤအိၣ်လီၤတဲာ်လၢယပှၤကလုာ်အကျါန့ၣ် ကန့ၢ်ဘၣ်အီၤလီၤ. အခီပညီ အဝဲ remnant လီၤ. ပှၤအိၣ်လီၤတဲာ်ဆၢန့ၣ် ကန့ၢ်ဘၣ်က့ၤဝဲဒၣ် မိၤအးအိၣ်တၢ်အလီၢ်, ဒီးအဝဲန့ၣ်န့ၣ် ပှၤဂၤမိၢ်ဖိယဲန့ၣ် အိၣ်တၢ်အလီၢ်လီၤ. ကဲ ဒီးအဆၢဖိ 11 န့ၣ်န့ၣ်, ကဘၣ်ဝဲလၢတၢ်တမံၤန့ၣ်လၢအသးထီၣ်, အခီပညီန့ၣ်န့ၣ် အသးထီၣ်ထီဝဲအဃိလီၤ. အဂ့ၢ်ဒ်အံၤ, ဒုၣ်ဒွဲၣ်တၢ်, ဒီးပာ်ဒိၣ်ပာ်ထီအသးထီဒါတၢ်သုးမုၢ်ဂီၢ်မုၢ်အဃိသတးန့ၣ်ဒီး, တၢ်လၢပထီဒါပှၤကလုာ်အဂၤ, ပှၤကလုာ်အဆံးယဲန့ၣ်န့ၣ် အဝဲမ့ၢ်ဒၣ်ပထီဒါ ပှၤကလုာ်ဝဲန့ၣ်အကစၢ်ယွၤလီၤ. အဃိသတးန့ၣ် ပှၤလၢအထီဒါ ပှၤအံၣ်စရ့လးဖိယဲန့ၣ် အဝဲမ့ၢ်ဒၣ်ပှၤယူဒၤထီဒါဒၣ်ကစၢ်ယွၤအဃိသတးန့ၣ်ဒီး ကစၢ်ယွၤန့ၣ်န့ၣ် အဝဲကစံၣ်ညီၣ်က့ၤအဝဲသ့ၣ်တဖၣ်လီၤ. ယွၤကဲထီၣ်တၢ်မၤပျံၤအလီၢ်လၢအဂီၢ်, အဂ့ၢ်ဒ်အံၤ, ကမၤလၢာ်ကွံာ် ကယဲၢ်ကစၢ်လၢဟီၣ်ခိၣ်ချၢခဲလၢာ်, ဒီးကယဲၢ်ပှၤလၢအအိၣ်ဆိးလၢကီၢ်လၢပီၣ်လဲၣ်အနံၤခဲလၢာ် ကဘူၣ်ထီၣ်ဘါထီၣ်အီၤ တဂၤလၢအလီၢ်ဒၣ်အဝဲတဂၤလၢအလီၢ်ဒၣ်ဝဲစုာ်စုာ်လီၤ. အဃိသတးန့ၣ်ဒီး ပှၤခဲလၢာ်န့ၣ်န့ၣ် ကဘူၣ်ထီၣ်ဘါထီၣ်က့ၤကစၢ်ယွၤ, အဝဲပဘၣ်အိၣ်ဒီးတၢ်စူၢ်တၢ်နာ် တၢ်မုၢ်လၢ်အဒိၣ်အအါ, မုၢ်တနံၤန့ၣ်န့ၣ် ပှၤခဲလၢာ် ပှၤကီၢ်ကယီၤဖိအဒူၣ်ခဲလၢာ်ခဲဆ့ကဘါထီၣ်ယွၤ, ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ခဲဆ့န့ၣ် ကဘါထီၣ်ယွၤလီၤ. ပှၤကူၡ်ဖိသ့ၣ်ဧၢ, အဝဲန့ၣ်လၢကလွါကျိာ်န့ၣ် တဲဒၣ်လၢ Ethiopia, တၢ်လၢ Ethiopia န့ၣ် အိၣ်လၢအဲၤကူပတူးတခီလီၤ. အခီပညီန့ၣ် ပှၤအဲၤကူပတူးဖိသ့ၣ်ဧၢ, သုကဘၣ်တၢ်မၤသံသုစ့ၢ်ကီးလၢယနးလီၤ. ဒီးယကထုးထီၣ်ယစုလၢကလံၤစိး, အဝဲတမ့ၢ်ကလံၤထံးဘၣ်နီၤ, ကလံၤစိးန့ၣ်လၢ မြောက်ပိုင်း တခီ, ဒီးယကမၤဟးဂီၤအၤၡူၢ် ဒီးဝ့ၢ်နံၤနဝ့တၢ်အိၣ်သယုၢ် တုၤအလီၢ် ဒ်ပှၢ်မုၢ်ကနၢအသိးန့ၣ်လီၤ. ဒီးသိဒီးမဲာ်တဲးလဲး, ခီတၢ်လီၢ်န့ၣ် ကကဲထီၣ်က့ၤ ဆၣ်ဖိကီၢ်ဖိအမံၤယဲ လၢအသးကံၢ်ပူၤ, ဒီးပှၤကလုာ်တဖၣ်အဆၣ်ဖိကီၢ်ဖိအမံၤခဲလၢာ်, ဒီးထိၣ်စီၤမီၤ အဝဲ owls န့ၣ်နီၤ, ဒိကိ တၢ်လၢဒိကိန့ၣ် တအိၣ်လၢပှၤတိာ်ပှၤကျါ အိၣ်လၢတၢ်သဒံၣ်သဒၢအလီၢ်, သူၣ်ဧိၤဘါဧိၤကအိၣ်ကဆိး လၢအထူၣ်အခိၣ်အဖီခိၣ်လီၤ. အခီပညီန့ၣ် လၢၢ်ထူၣ်လ့ထူၣ်အဖီခိၣ်န့ၣ် သူၣ်ယဲန့ၣ်တၢ်ကအိၣ်နီၤ. အခီပညီန့ၣ် တၢ်ဖိလၢအမံၤတၢ်သီၣ် ကပှ့ၤလၢတၢ်ထူၣ်ဖျိအပူၤ, တၢ်အိၣ်သယုၢ်ကအိၣ်ဝဲလၢကျဲစၢၤအဂ့ၢ်ဒ်အံၤ, တၢ်မၤလၢသ့ၣ်ဆိၣ်အ့ရ့ၣ်န့ၣ် လီၤပှီၢ်လံ, လီၤပှီၢ်ကွံာ်လံ. အဃိ တၢ်လၢပှၤသူၣ်ထီၣ်ဘှီထီၣ်အီၤလၢသ့ၣ်အဂ့ၤလီၤ. သ့ၣ်ဆိၣ်အ့ရ့ၣ်န့ၣ်န့ၣ် အဝဲ Lebanon, Lebanon သ့ၣ်ဆိၣ်အ့ရ့ၣ်န့ၣ် အဝဲမ့ၢ်ဝဲဒၣ် သ့ၣ်လၢအဂ့ၤ, ဒီးပှၤလဲၤပှ့ၤန့ၢ်အီၤ ပှၤဘှီထီၣ် ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် ကလီၤပှီၢ်ကွံာ်ခဲလၢာ်ခဲဆ့န့ၣ်လီၤ. ဒီးမ့ၢ်ဖးလၢအဆၢဖိ 15 န့ၣ် စံးဝဲဒၣ်, အဝဲအံၤမ့ၢ်ဝ့ၢ်လၢသူၣ်ဖှံသးညီ ဒီးအိၣ်ဝဲဆိးဝဲဒီးအသူၣ်မံသးမုာ်လၢဆံးလၢယၤလီၤ. ဒီးတၢ်လၢယၤအဖီခိၣ်န့ၣ် တၢ်တအိၣ်ဘၣ်ဝဲဘၣ်, ကဲထီၣ်ဝဲလၢတၢ်အိၣ်သယုၢ်အလီၢ်, တၢ်အလီၢ်လၢဆၣ်ဖိကီၢ်ဖိကကိးလီၤလၢအပူၤမးလဲၣ်. ကယဲၢ်ပှၤလၢအလဲၤတူၢ်က့ၤအီၤတဂီၤလၢ်လၢ်န့ၣ် ဒုၣ်ဒွဲၣ်ဒီးဂံၢ်ဂူာ်အခိၣ်လီၤ. အဝဲကလီၤဝါကျိာ်န့ၣ် တဲဒၣ်လၢ အခီပညီန့ၣ် ကတၢၢ်အစုဒုၣ်လီၤနီၤ. အခီပညီန့ၣ် ဖဲအံၤန့ၣ်န့ၣ် ယူဒၤအဝ့ၢ်တဖၣ် ပှၤကလုာ်အဝ့ၢ်တဖၣ် ထံကီၢ်တဖၣ်န့ၣ် အဝဲအံၤန့ၣ်န့ၣ် ဝ့ၢ်လၢအသူၣ်ဖှံသးညီ ဒီးဝ့ၢ်လၢအိၣ်ဆိးလၢအသးကံၢ်ပူၤ အသူၣ်မံသးမံ လၢအစံးဝဲဒၣ်လၢယၤလီၤ. I am it. ကလီကလီတဲဒၣ်ယၤလီၤ, I am it. ထိုမြို့ကား ငါရှိ၏။ ငါမှတပါး အဘယ်သူမျှမရှိ။ I am it. I am, there is none beside me. အခီပညီန့ၣ်န့ၣ် တၢ်လၢယၤန့ၣ်အဒိၣ်ကတၢၢ်လီၤ. အခီပညီ တၢ်လၢယကမၤဖဲယကျဲယကူၣ်တၢ်ဖးတၢ်အသိးလီၤ. အဝဲစ့ၢ်ခဲလၢာ်ခဲဆ့န့ၣ်န့ၣ် အဝဲကဟးဂူာ်ဟးဂီၤကွံာ်ဝဲခဲလၢာ်ခဲဆ့လီၤ. အဃိသတးန့ၣ်ဒီး တၢ်လၢအရ့ဒိၣ်အီၤန့ၣ် ပကဘၣ်ဃုက့ၤကစၢ်ယွၤလီၤ. ပလဲၤလၢပကျဲဒၣ်ပဝဲန့ၣ်န့ၣ် ပကတုၤဆူတၢ်ဟးဂူာ်ဟးဂီၤအပူၤန့ၣ် အဝဲမ့ၢ်ဒၣ် ဝံစဖါနယၤအဆၢဒိၣ် 20 အတၢ်သိၣ်လိပဝဲဒၣ်သ့ၣ်တဖၣ်လီၤ. သကူးလီၤသုသး, ဒီးအိၣ်သကူးလီၤသုသးတက့ၢ်. ဃုယွၤ, ဃုယွၤ, ဒီးဃုတၢ်တီတၢ်လိၤ, ဃုတၢ်သူၣ်ဆူၣ်သးဆူၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, မုၢ်မဆါတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ်ဃုဝဲဒၣ် ထဲလၢတၢ်ပာ်ထီၣ်ထီအသးအဂီၢ်လီၤ. လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ထူးတၢ်တီၤမ့ၢ်ဂ့ၤ, လၢတၢ်လဲၤထီၣ်လဲၤထီ ဃုဝဲဒ်သိးကလဲၤထီၣ်ဆူမူကပိာ်လိၤ, ဃုဝဲဒ်သိးဒီးကသူၣ်ထီၣ်ဘှီထီၣ် တၢ်အကထြၢတဖၣ်အကထြၢ, ဃုဝဲလၢတၢ်ကူၣ်ဘၣ်ကူၣ်သ့ အကလုာ်ကလုာ်မျိုးမျိုးလၢဟီၣ်ခိၣ်လာ် ထံဖီလာ် တၢ်ခဲလၢာ်ခဲဆ့ ဒ်သိးကန့ၢ်ဘျုးန့ၢ်ဖှိၣ် ကန့ၢ်စိန့ၢ်ကမီၤ ကဒိၣ်စိဝဲအဂီၢ်လီၤ. ပှၤကသကူးလီၤကသးလၢကစၢ်ယွၤဒီးပှၤကဃုကစၢ်ယွၤန့ၣ် တအိၣ်ဝဲဘၣ်လၢတၢ်န့ၣ်အဃိသတးဒီး ဃုကပာ်ကူၣ်သိၣ်လိပဝဲဒၣ်သ့ၣ်တဖၣ် ကဘၣ်ဃုယွၤ ကဘၣ်ဃုတၢ်တီတၢ်လိၤ တၢ်သူၣ်ဆူၣ်သးဆူၣ်, ပကဘၣ်သကူးလီၤပသး အိၣ်သကူးလီၤပသးလၢတၢ်ကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် လၢတၢ်ဆၢကတီၢ်ကီခဲအကိာ်အဂီၢ်ဒ်အံၤအသိးအပူၤန့ၣ် ပကသန့ၤပသးလၢကစၢ်ယွၤ, ပကဟဲက့ၤလၢကစၢ်ယွၤ, ပကဘူၣ်ထီၣ်ဘါထီၣ်ကစၢ်ယွၤဒီး ပကစံးထီၣ်ပတြၢၤကစၢ်ယွၤ, မၤလၤမၤကပီၤကစၢ်ယွၤ, ဒီးလၢကစၢ်ယွၤအပူၤန့ၣ် တၢ်ဟးဂူာ်ဟးဂီၤတအိၣ်ဘၣ်, အိၣ်ဒၣ်တၢ်ကဂ့ၤထီၣ်က့ၤလီၤန့ၣ် ပကနာ်ဒ်န့ၣ်အသိး ပှၤကလုာ်တဖၣ်ကဂ့ၤထီၣ်က့ၤ, ထံကီၢ်သ့ၣ်တဖၣ်ကဂ့ၤထီၣ်က့ၤ, ဘီမုၢ်သ့ၣ်တဖၣ် ကဂ့ၤထီၣ်က့ၤဒီး နကဆိၣ်ဂ့ၤက့ၤပှၤ, တၢ်ဒ်န့ၣ်အသိးန့ၣ် ကအိၣ်ဒီးတၢ်နာ်လၢပှဲၤထူးထီၣ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.